တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ်န့ၣ်နီၤ လၢတၢ်ခဲလၢာ်အဖီခိၣ်န့ၣ်နီၤ ယအဲၣ်ဒိးစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢဒိးန့ၢ်ဘၣ်ယဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢ ပှၤဒီးဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. တၢတပတီၢ်န့ၣ် ယအဲၣ်ဒိးစံးဘျုးကစၢ်ယွၤလီၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ဆှၢခီဖျိဝဲဒၣ် ပဝဲသ့ၣ်တဖၣ် လၢပသးသမူပတၢ်လဲၤကျဲအပူၤ, ဒီးယအဲၣ်ဒိးစံးဘျုးစ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ စးထီၣ်လၢပပၢ်သရၣ်ဒိၣ် ဒ်န့ၣ်အသိး ပပၢ်သးစၢ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢလီၤလီၤဆီဆီနီၤ သ့ၣ်နီၣ်ဘါထုကဖၣ်ဝဲဒၣ်လၢယဟံၣ်ဖိဃီဖိသ့ၣ်တဖၣ်အဂီၢ်လီၤ. လီၤလီၤဆီဆီမၤတနံၤနီၤ ယပုၢ်ဒ့မုၣ်အိၣ်ဒီး တၢ်ကွဲးတၢ်ကါ စံးဘျုးဘၣ်က့ၤ ပပၢ်သရၣ်ဒိၣ် ဒီးခိၣ်နၢ်သရၣ်သမါသ့ၣ်တဖၣ် လၢသ့ၣ်နီၣ်ပှၤလၢတၢ်ထုကဖၣ်, သ့ၣ်နီၣ်ယပုၢ်ဒ့မုၣ်လၢတၢ်ထုကဖၣ်, တကးဒံးဘၣ်အိၣ်စ့ၢ်ကီးဒီး တၢ်အဲၣ်တၢ်ဟ့ၣ်ဒိၣ်မးဘူးသ့ၣ်တဖၣ်အဃိဒီး ယတဲယပုၢ်ဒ့မုၣ် တဂီၤညါအံၤ နဘၣ်ဟဲစံးဘျုးကစၢ်ယွၤလီၤ. နကွဲးဘၣ်နသးဂ့ၤဂ့ၤဘၣ်ဘၣ်လီၤနီၤ. ဒီးယသိၣ်လိအီၤ ယတဲတဲဒၣ်တဘီခံဘီလီၤနီၤ. ဘၣ်ဆၣ်သနာ်က့ဒီး တဂီၤညါအံၤ အဝဲမ့ၢ်အမူလီၤဆါတဲတဘၣ်ဘၣ် အဝဲပၢၢ်ထီၣ်ဝဲတနံၤဘၣ်အဃိဒီး လၢယပုၢ်ဒ့မုၣ်ခၢၣ်စးန့ၣ်နီၤ စံးဘျုးဘၣ်က့ၤသုဝဲကိးဒံနီၢ်ဂၤဒဲး လၢသုသ့ၣ်နီၣ်လၢတၢ်ထုကဖၣ်, ကွဲးဘၣ်သးဂ့ၤဂ့ၤဘၣ်ဘၣ်, ပသ့ၣ်ညါလၢတၢ်ခဲလၢာ်ဘၣ်လီၤဘၣ်စးဘၣ်ဘျိးဘၣ်ဒါလီၤ. ဒီးပသ့ၣ်ညါလၢဖဲအဝဲလဲၤဒိဝဲဒၣ်အဆၢကတီၢ် တချုးဒိဝဲအဆၢကတီၢ်န့ၣ်နီၤ အဝဲ သရၣ်မုၣ်တဲလၢ တၢ်အစံးဝဲန့ၣ်ဒိၣ်လံဘၣ်နီၤ, နမ့ၢ်တကွဲးန့ၣ်တသ့ဘၣ်, နမ့ၢ်တကွဲးန့ၣ်ကဒိၣ်ထီၣ်ဒီးကကဲထီၣ်ဝဲဒၣ် အန္တရာယ်ဘၣ်နီၤ. အဃိန့ၣ် နကဘၣ်ကွဲးလီၤနီၤ. အဝဲပျံၤတၢ်ဒိၣ်မး ဖိသၣ် ပျံၤတၢ်ဒိၣ်မးလီၤနီၤ. ဖဲန့ၣ်ပဟ့ၣ်ဂံၢ်ဘါအီၤလီၤ. ဒီးပသ့ၣ်ညါလၢကစၢ်ယွၤအဘျုးအဖှိၣ်လီၤ. တၢတသီန့ၣ် အဝဲတကွဲးဘၣ်အသးဘၣ်. ခီဖျိလၢပသ့ၣ်ညါလၢတၢ်ဆါဟံၣ်တၢ်အိၣ်သး, ဒီးခံသီတသီဒုးကွဲးဘၣ်သးဂ့ၤဂ့ၤဘၣ်ဘၣ်လီၤနီၤ. တုၤမ့ၢ်အဝဲကွဲးဝဲဒၣ်အသး ဝံၤဝဲဒၣ်ဂ့ၤဂ့ၤဘၣ်ဘၣ်အဆၢကတီၢ်န့ၣ်နီၤ ပမ့ၢ်ကွၢ်ဝဲဒၣ် အဝဲအစံးဖိန့ၣ်န့ၣ် ပဆိကမိၣ်သးလၢကဒိၣ်ပသ့ဘၣ်နီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်မၤတၢ်သ့, အစံးဖိန့ၣ်က နဲနဲအံၤဒီးကဒိၣ်န့ၢ်ဒၣ် ပကတဲလဲၣ်လီၤလံသးတသးဖိလီၤနီၤ. ဖဲမ့ၢ်လၢပဒိ ပတချုးပဒိသရၣ်မုၣ်တဲအဆၢကတီၢ်န့ၣ်နီၤ တဲဒၣ်ဒိၣ်မနဲညါဘၣ်နီၤ. ဘၣ်ဆၣ်သနာ်က့န့ၣ် အဝဲမ့ၢ်ဝဲဒၣ်လၢတၢ်ခဲလၢာ်အဖီခိၣ်န့ၣ် ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် လၢဘၣ်လၢပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လီၤနီၤ. အဃိဒီးတၢ်ဆိကတၢၢ်န့ၣ် ပစံးဘျုးဘၣ်ကစၢ်ယွၤ, ပစံးဘျုးဘၣ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် စးထီၣ်လၢပပၢ်သရၣ်ဒိၣ် ဒီးခိၣ်နၢ်သရၣ်သမါသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတဂီၤညါအံၤ လီၤလီၤဆီဆီပစံးဘျုးဘၣ်စ့ၢ်ကီး ပပၢ်သရၣ် လၢမ့ၢ်ဝဲဒၣ်ပပၢ်သရၣ်ဟ့ၣ်သါအနီၢ်ကစၢ်ဒၣ်ဝဲ ဟ့ၣ်ခွဲးဟ့ၣ်ယာ်ယၤ လၢပကဒုးသ့ၣ်နီၣ်လိာ်သကိးပသးလၢကစၢ်ယွၤအကလုၢ်ကထါ လၢမုၢ်ဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ဒီးယဃုထၢထီၣ်ဝဲဒၣ်လံာ်စီဆှံတတီၤလီၤ. လၢမ့ၢ်ဝဲဒၣ်လံာ်ယိၤဟၣ်အဆၢဒိၣ် 14 အဆၢဖိ 14 မုၢ်ကပ ပုၢ်ဒ့ခွါသရၣ် အဝဲဖးဖျါထီၣ်န့ၢ်ပှၤလံ, သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤလီၤ. ပမ့ၢ်ကွၢ်ဝဲဒၣ် လံာ်ယိၤဟၣ် ပမ့ၢ်ကွၢ်ဝဲဒၣ်လံာ်တၢ်သးခုကစီၣ်လွံၢ်ဘ့ၣ်အကျါန့ၣ် ပမ့ၢ်ကွၢ်ဝဲဒၣ်လံာ်ယိၤဟၣ်တဘ့ၣ်အံၤ မ့ၢ်ဝဲဒၣ်လံာ်လၢအလီၤဆီဒီး လံာ်အဂၤသၢဘ့ၣ်လီၤ. ပမ့ၢ်ကွၢ်ဝဲဒၣ် ပမ့ၢ်ထိၣ်သတြီၤကွၢ်ဒီး လံာ်အဂၤသၢဘ့ၣ်န့ၣ် အဝဲလီၤဆီဝဲဒၣ် ဒီးလံာ်အဂၤသၢဘ့ၣ်လီၤ. တၢ်ဂ့ၢ်လၢအပာ်ဖျါဝဲဒၣ်န့ၣ် ပကထံၣ်ဘၣ်ဝဲဒၣ် ယ့ၣ်ၡူးမ့ၢ်ဝဲဒၣ်ယွၤအဖိခွါအဂ့ၢ်, ဒီးပမ့ၢ်ကွၢ်ဝဲဒၣ် လံာ်ယိၤဟၣ်ပာ်ဖျါဝဲဒၣ် ဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်ကတိၤလၢမ့ၢ်ဝဲဒၣ် ယမ့ၢ် ယမ့ၢ်သ့ၣ်တဖၣ်ဘၣ်နီၤ, ယမ့ၢ်ကိၣ်မူ, ယမ့ၢ်ဟီၣ်ခိၣ်အကပီၤ, ယမ့ၢ်ကျဲစၢၤ, ယမ့ၢ်ပှၤကွၢ်သိလၢအဂ့ၤ, ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူ, ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူ, ယမ့ၢ်စပံးမုၢ်နီၢ်နီၢ်, ပမ့ၢ်ဘၣ်ကွၢ်ဝဲဒၣ် လံာ်ယိၤဟၣ်အတၢ်လီၤဆီတမံၤလၢအပာ်ဖျါဝဲန့ၣ် ဘၣ်ဃးဒီးကစၢ်ခရံာ်အတၢ်ဖံးတၢ်မၤ, ဒီးဒ်န့ၣ်အသိး လံာ်ယိၤဟၣ်န့ၣ် အဝဲမၤပှဲၤဝဲဒၣ် လံာ်တၢ်သးခုကစီၣ်အဂၤ လၢအတၢ်လီၤဟိသ့ၣ်တဖၣ်, ပမ့ၢ်ကွၢ်ဝဲဒၣ်ပာ်ဖျါဝဲဒၣ်ကစၢ်ခရံာ်အတၢ်သိၣ်လိတဖၣ်အခီပညီဂ့ၤဂ့ၤလီၤ. အဃိဒီးမုၢ်တဂီၤညါအံၤ လၢယဃုထၢထီၣ်ဝဲဒၣ်လံာ်ယိၤဟၣ် 14 အဆၢဖိ 14 န့ၣ် ကစၢ်ခရံာ်သိၣ်လိပှၤ လၢပကဘၣ်ဃ့တၢ်လၢအမံၤ ဒီးကမၤဝဲလီၤ. ကစၢ်ခရံာ်သိၣ်လိပှၤ တကးဒံးဘၣ်အၢၣ်လီၤတ့ၢ်တၢ်ဒီးပှၤ လၢကမၤဝဲဒၣ်လီၤ. အဃိသတးဒီး တဂီၤညါအံၤ ယဃုထၢပာ်လီၤဝဲဒၣ် တၢ်ဂ့ၢ်လၢမ့ၢ်ဝဲဒၣ် တၢ်ဃ့လၢဒိးန့ၢ်တၢ်, တၢ်ဃ့လၢဒိးန့ၢ်တၢ်. ပသ့ၣ်ညါလီၤ ပဝဲကိးဒံနီၢ်ဂၤဒဲး ပမ့ၢ်ဃ့တၢ်န့ၣ် ပအဲၣ်ဒိးလၢပကမၤန့ၢ်တၢ်လီၤ. ပဆၢလၢပကဒိးန့ၢ်တၢ်လီၤ. ပမ့ၢ်တဒိးန့ၢ်တၢ်န့ၣ် ပအိၣ်ဒီးတၢ်သူၣ်တမုာ်သးတမုာ်သ့ၣ်တဖၣ်, တဘျီတခီၣ်ဒၣ်လဲာ် ပအိၣ်ဒီးတၢ်ပာ်ဒ့ၣ်ပာ်ကမၣ်လီၤ. ဘၣ်ဆၣ်သနာ်က့ဒီး တဂီၤညါအံၤ ကစၢ်ယွၤအကလုၢ်ကထါသိၣ်လိပှၤ, ဒီးကစၢ်ခရံာ်သိၣ်လိပှၤဒီးမၤယိၤတ့ၢ်ပှၤ, အဃိသတးဒီးပကဒုးသ့ၣ်နီၣ်လိာ်သကိးပသး လၢ ကစၢ်ယွၤအကလုၢ်ကထါတဲဘၣ်ပှၤလၢ သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤလီၤ. ကစၢ်ခရံာ်သိၣ်လိပှၤတကးဒံးဘၣ် အဝဲမၤယိၤတ့ၢ်တၢ်ဒီးပှၤ, ယဖးဘၣ်ဝဲဒၣ် Martin Luther အတၢ်ကွဲးတခါတဲဒၣ်, အဝဲတဲဘၣ်ပျၢ်ပှၤလၢလၢပှဲၤပှဲၤလီၤ. ဘါထုကဖၣ်, ဘါထုကဖၣ်, ပမ့ၢ်ဘါထုကဖၣ်န့ၣ် ပမ့ၢ်တဲလၢပယီၤကျိာ်န့ၣ် သခင်ယေရှုနဲ့ ပိုပြီးတော့ နီးကပ်စေတယ်, ယေရှုဘုရားရဲ့ ချစ်ခြင်းမေတ္တာထဲမှာ ပျော်မွေ့စေပါတယ်တဲ့နော်. အဝဲ Martin Luther အတၢ်ကတိၤနီၤ, ပဘါထုကဖၣ် ပဘါထုကဖၣ်န့ၣ်နီၤ, အဝဲဘၣ်တၢ်သံကွၢ်ဝဲဒၣ် Mother Teresa ပေါ့နော်, ဘၣ်တၢ်သံကွၢ်ဝဲဒၣ် Mother Teresa လၢ ပှၤလၢဘါထုကဖၣ်တဘၣ်န့ၣ် ပကမၤဒ်လဲၣ်ဒီး အဝဲတဲဒၣ် ပှၤလၢဘါထုကဖၣ်တဘၣ်န့ၣ် တၢ်ကသိၣ်လိအီၤဒီး ကစၢ်ခရံာ်တနီၤကစၢ်ဒၣ်ဝဲဒၣ်လဲာ် ဘၣ်ဃးဒီးတၢ်ထုကဖၣ်န့ၣ်ဒီး အဝဲဟံးန့ၢ်ဝဲဒၣ်တၢ်ဆၢကတီၢ်လၢ နၣ်ရံၣ် နၣ်ရံၣ်သ့ၣ်တဖၣ် နံၣ်လါသ့ၣ်တဖၣ် အဝဲဟံးန့ၢ်ဝဲဒၣ်တၢ်ဆၢကတီၢ်လီၤ. အဃိသတးဒီး ဒ် Mother Teresa သိၣ်လိပှၤ လၢပကဘၣ်ဘါထုကဖၣ်နီၤ, ပမ့ၢ်ဘါထုကဖၣ်န့ၣ် ပကအိၣ်ဒီးကစၢ်ခရံာ်ဘူးဘူးတံၢ်တံၢ် ဒ်န့ၣ်အသိးနီၤ, တဂီၤညါကစၢ်ခရံာ်သိၣ်လိပှၤလၢ ပမ့ၢ်ဃ့တၢ်လၢအဝဲန့ၣ်နီၤ, အဝဲကမၤဝဲလီၤနီၤ, အဝဲအၢၣ်လီၤတ့ၢ်တၢ်လီၤနီၤ. အဃိသတးဒီး တဂီၤညါအံၤ ဘၣ်ဃးဒီးတၢ်ဃ့ဘါထုကဖၣ်န့ၣ်နီၤ, ပကဘၣ်ဃ့ဘါထုကဖၣ်ဒ်လဲၣ်နီၤ, ကစၢ်ခရံာ်သိၣ်လိပှၤ ပကဘၣ်ဃ့ဘါထုကဖၣ်ဒ်လဲၣ်နီၤ. တၢတဘီန့ၣ်နီၤ, ပကဘၣ်ဃ့ဘါထုကဖၣ်လၢအဘၣ်ပာ်ယွၤအသးလီၤနီၤ. တၢ်ထုကဖၣ်တၢတဘီလၢအမ့ၢ်ဝဲဒၣ်, တၢ်ဂ့ၢ်တၢတဘီလၢအမ့ၢ်ဝဲဒၣ်, ပကဘၣ်ဃ့ဘါထုကဖၣ်လၢအဘၣ်ပာ်ယွၤအသးလီၤနီၤ. ပမ့ၢ်တဘါထုကဖၣ်လၢအဘၣ်ကစၢ်ယွၤအသးန့ၣ်နီၤ, ပဒိးန့ၢ်တၢ်စံးဆၢတသ့ဘၣ်နီၤ. အစံးအဘျီကဲထီၣ်အသးသ့လီၤ. ပဝဲကိးဒံနီၢ်ဂၤဒဲး ပဃ့တၢ်ဒ်တၢ်ဘၣ်ပသးလီၤ. ဒ်ပတၢ်ဆိကမိၣ်ဒၣ်ဝဲအသိးလီၤနီၤ. ကစၢ်ယွၤအတၢ်ဘၣ်သးတခီအိၣ်ဒ်လဲၣ်ဒ်လဲၣ်န့ၣ်နီၤ, ပတသ့ၣ်ညါဘၣ်နီၤ. ဒ်န့ၣ်အသိးနီၤ, ပထဲပမုၢ်လၢ်ဒၣ်လၢကစၢ်ယွၤန့ၣ် ကစံးဆၢဘၣ်ပတၢ်ဃ့လီၤနီၤ. ပမ့ၢ်အဲၣ်ဒိးလၢကစၢ်ယွၤကစံးဆၢပတၢ်ထုကဖၣ်န့ၣ်နီၤ, ပဘၣ်ဃုသ့ၣ်ညါဆိကစၢ်ယွၤအတၢ်ဘၣ်အသးန့ၣ်လီၤနီၤ. ပကထံၣ်ဘၣ်ဝဲဒၣ်နီၤ, ကစၢ်ခရံာ်နီၢ်ကစၢ်ဒၣ်ဝဲ လၢလံာ်မးသဲအဆၢဒိၣ် 26 ဖဲန့ၣ် ပကထံၣ်ဘၣ်ဝဲဒၣ် အဝဲလဲၤဝဲဒၣ်လၢညါတစဲးဒီး အဝဲတီၤလီၤဒီးကျါလီၤအမဲာ်ဒီး ဘါထုကဖၣ်တၢ်ဒီးစံးဝဲဒၣ်, ယပၢ်ဧၢနီၤ, တၢ်လၢလီခီအံၤလဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်နီၤ. ဘၣ်ဆၣ်ဒီး ဖဲယသးတမ့ၢ်ဘၣ်နီၤ, မ့ၢ်ဖဲဒၣ်နသးလီၤနီၤ. ပမ့ၢ်ကွၢ်ဝဲဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲ ဟ့ၣ်တ့ၢ်လံဒိဂ့ၤတဲာ်ဘၣ် လၢဘၣ်ဃးဒီးတၢ်ထုကဖၣ်လၢအဘၣ်ဝဲဒၣ် ကစၢ်ယွၤအသး အဃိဒီး နၤယၤပဝဲကိးဒံနီၢ်ဂၤဒဲးစ့ၢ်ကီးနီၤ, ဖဲပဃ့ဘါထုကဖၣ်အဆၢကတီၢ်န့ၣ်နီၤ, ပကဘၣ်ဃုထံၣ်သ့ၣ်ညါဝဲဒၣ် ကစၢ်ယွၤအတၢ်ဘၣ်သး. ပမ့ၢ်ဃုထံၣ်သ့ၣ်ညါဝဲဒၣ်ကစၢ်ယွၤအတၢ်ဘၣ်သးန့ၣ်နီၤ, ပကဒိးန့ၢ်ဘၣ်ဝဲဒၣ် တၢ်စံးဆၢသပှၢ်ကတၢၢ်န့ၣ်လီၤ. 1 ယိၤဟၣ်အဆၢဒိၣ် 3 အဆၢဖိ 21, 22 တဲဘၣ်ပှၤနီၤ, ပှၤအတီအလိၤအတၢ်ထုကဖၣ်သပှၢ်ပှၢ်န့ၣ်နီၤ, မၤန့ၢ်တၢ်အါမးလီၤ. ဒီးဒ်န့ၣ်အသိး လံာ်ယၤကိာ်အဆၢဒိၣ် 4 အဆၢဖိ 3 တဲဒၣ်, သုဃ့တၢ်ဒီးတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, သုဃ့ကမၣ်တၢ်အဃိနီၤ, ပဘၣ်သ့ၣ်ညါကစၢ်ယွၤအတၢ်ဘၣ်သး, ပကဘၣ်ပာ်ယွၤလၢနီၣ်ဂံၢ်တၢ လၢတၢ်ခဲလၢာ်အဖီခိၣ်နီၤ, ပမ့ၢ်သ့ၣ်ညါဝဲဒၣ်ကစၢ်ယွၤအတၢ်ဘၣ်သးဒီး ပမ့ၢ်ပာ်ကစၢ်ယွၤလၢနီၣ်ဂံၢ်တၢန့ၣ်နီၤ, ပတၢ်ထုကဖၣ်န့ၣ်နီၤ, ပကမၤန့ၢ်ဘၣ်ဝဲဒၣ် တၢ်စံးဆၢသပှၢ်ကတၢၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢတဘီလၢအဒုးသ့ၣ်နီၣ်ထီၣ်က့ၤပှၤ လၢပကဘၣ်ဃ့ဘါထုကဖၣ်လၢ တၢ်ဘၣ်ပာ်ယွၤအသးစ့ၢ်ကီးန့ၣ်လီၤ. ဒီးခံဘီတဘီန့ၣ်နီၤ, ပကဘၣ်ဃ့ဘါထုကဖၣ်အိၣ်ဒီးတၢ်နာ်လီၤ. ပကဘၣ်ဃ့ဘါထုကဖၣ်အိၣ်ဒီးတၢ်နာ်လီၤ. တုၤပသ့ၣ်ညါဝဲဒၣ်ကစၢ်ယွၤအတၢ်ဘၣ်သး, ဒီးပမ့ၢ်ဘါထုကဖၣ် ဒ်တၢ်ဘၣ်ယွၤအသးအသိး, ဒီးပမ့ၢ်အိၣ်ဒီးတၢ်နာ်လၢလၢပှဲၤပှဲၤန့ၣ်နီၤ, ပတၢ်ထုကဖၣ်န့ၣ်နီၤ, ကမ့ၢ်တၢ်ထုကဖၣ်လၢ အလၢထီၣ်ပှဲၤထီၣ်သပှၢ်ကတၢၢ်စ့ၢ်ကီးန့ၣ်လီၤ. ပကဒိးန့ၢ်ဘၣ်ဝဲဒၣ်တၢ်အဆၢသပှၢ်ကတၢၢ်န့ၣ်လီၤ. ပမ့ၢ်ကွၢ်တဘျီတခီၣ် ပဃ့ဘါထုကဖၣ်ထဲပထးခိၣ်လီၤ. ပသးတခီန့ၣ်နီၤ, ပတၢ်နာ်တဂၢၢ်ကျၢၤဘၣ်နီၤ. အဃိဒီး ပ ပတဒိးန့ၢ်ဘၣ်ဝဲဒၣ်တၢ်အစၢလၢအမၤမူးမၤသးမံပသးဘၣ်. တဘျီယသ့ၣ်နီၣ်ဝဲဒၣ်လၢ ယအိၣ်လၢတၢ်အိၣ်ဖှိၣ်ခါ ပှၤမၤဝဲဒၣ်နံၤတဲာ်နၤတဲာ်တၢ်ဘါ, ဒီးယနီၢ်ကစၢ်ဒၣ်ဝဲန့ၣ် ယမ့ၢ်ပှၤလၢအပျံၤတၢ်ဆူၣ်တဂၤ, ဒီးယမ့ၢ်သးတဲလိၤလိၤလၢ မိၢ်ပၢ်ခိၣ်နၢ် သရၣ်သမါသ့ၣ်တဖၣ်အမဲာ်ညါန့ၣ် ယမ့ၢ်ပှၤလၢတၢ်စူၢ်တၢ်နာ်တဂၢၢ်ကျၢၤတဂၤလီၤ. ယလဲၤဘါယွၤလၢတၢ်ထုကဖၣ်အဒၢးန့ၣ် တလိၣ်မးယပျံၤတၢ်နီတမံၤဘၣ်. ဖဲန့ၣ်န့ၣ်လၢတၢ်ထုကဖၣ်အဒၢးကပၤန့ၣ် ပှၤပာ်ဝဲဒၣ်တၢ်အိၣ်ဖှိၣ်သရၣ်အလၢာ် ပကတဲလဲၣ်လၢာ်ထူၣ်ဘၣ်နီၤ, တၢ်သ့ၣ်နီၣ်လၢာ်ထူၣ်ဒီး အဝဲတၢ်အိၣ်ဖှိၣ်သရၣ်န့ၣ်အိၣ်ဒီးအဂီၤဘၣ်နီၤ, ပှၤပာ်တၢ်ဂီၤ. ဖဲန့ၣ်ယလဲၤ အဝဲပမ့ၢ်တၢ်လဲၤဝဲတၢ်ထုကဖၣ်အဒၢးန့ၣ် ပထံၣ်ဝဲဒၣ် အဝဲအဂီၤဘၣ်နီၤ, ယမ့ၢ်ပှၤလၢအပျံၤတၢ်တဂၤလီၤ. ဒီးယလဲၤလၢတၢ်ထုကဖၣ်အဒၢးဒီး ယဘါထုကဖၣ် ယဖးလံာ်စီဆှံဒီး ယဘါထုကဖၣ်လီၤ. တုၤမ့ၢ်ယဘံၣ်လီၤယမဲာ်ဆၢကတီၢ်န့ၣ် မၤသးဒ်သိးလၢယခိၣ်ကဖီ, ဒီးမၤသးယပျံၤတၢ်မ့ၢ်ဒ်လဲၣ်ဘၣ်နီၤ, ယခိၣ်ကဖီ ယထးခိၣ်ဒုးဟူးဝးလီၤ, လၢယဘါတၢ်မနုၤမနုၤ တၢ်ထုကဖၣ်အဂ့ၢ် ပှၤပာ်လီၤန့ၢ်ပှၤ, ဒီးဖဲန့ၣ်မၤသးတၢ်သဝါသးကထီၣ်ယၤဒီး လီၤဂာ်လၢတၢ်အိၣ်လၢယကပၤတခါခါဘၣ်နီၤ. ဖဲန့ၣ်န့ၣ်န့ၣ် ယက့ၤဆိကမိၣ်လီၤက့ၤယသး ယက့ၤပၢၢ်လီၤက့ၤယသး, နီၢ်လ့လ့ဝါဧၢ, နအိၣ်လၢတၢ်ထုကဖၣ် အဝဲမ့ၢ်ဝဲဒၣ်ကစၢ်ယွၤအလီၢ်, ကစၢ်ယွၤအတၢ်ထုကဖၣ်အလီၢ် ကစၢ်ယွၤအိၣ်လီၢ်အဃိသတးန့ၣ် အဝဲအံၤ တလိၣ်နပျံၤတၢ်နဘၣ်ယိၣ်ဘၣ်ဘီတၢ်ဘၣ်နီၤ. ဖဲန့ၣ်န့ၣ် လီၤဂာ်လၢတၢ်သဝါထီၣ်ယၤအဃိသတး ယအိးထီၣ်ယမဲာ်ချံဒီး ယကွၢ်လီၤဒၣ် တၢ်ထုကဖၣ်ဒီး ယအိးထီၣ်ယမဲာ်လီၤ. ယဘါယွၤလီၤလၢ ယကွၢ်ထီၣ်ယမဲာ်ဒီး ယဘါယွၤလီၤဘၣ်နီၤ. ယအဲၣ်ဒိးတဲ တဘျီတခီၣ်န့ၣ် မၤသးလၢပတၢ်စူၢ် ပဃ့တၢ်ဃ့လၢပထးခိၣ်လီၤ. ပတၢ်စူၢ်တၢ်နာ်န့ၣ် မၤသးဒ်သိး ကဒံကဒါတဂၢၢ်တကျၢၤဘၣ်အဃိသတးန့ၣ် ပဒိးန့ၢ်ဝဲဒၣ်တၢ်စံးဆၢတသ့ဘၣ်နီၤ. ပကထံၣ်ဘၣ်ဝဲဒၣ်လံာ်ဧ့ၤဘြံၤအပူၤန့ၣ်နီၤ ပာ်ဖျါဝဲဒၣ်ဘၣ်ဃးဒီး တၢ်စူၢ်တၢ်နာ်န့ၣ် မ့ၢ်ဝဲဒၣ်တၢ်မုၢ်လၢ်အတၢ်သန့ၤပသးလီၤ. တၢ်လၢ ပတထံၣ်ဘၣ်သ့ၣ်တဖၣ် ပကထံၣ်ဘၣ်ဝဲဒၣ်တၢ်စူၢ်တၢ်နာ်န့ၣ် ဟ့ၣ်ပှၤတၢ်ဂံၢ်တၢ်ဘါ, ဒီးပသ့ၣ်ညါဝဲဒၣ် တၢ်လၢပဃ့သ့ၣ်တဖၣ်န့ၣ် ပဒိးန့ၢ်ဘၣ်ဝဲဒၣ်တၢ်စံးဆၢစ့ၢ်ကီးန့ၣ်လီၤ. ပမ့ၢ်ဃ့တၢ်လၢတၢ်စူၢ်တၢ်နာ်န့ၣ် အဃိဒီးကစၢ်ခရံာ်သိၣ်လိပှၤလၢ ဒ်ပမ့ၢ်ဝဲဒၣ်ပှၤကညီသ့ၣ်တဖၣ်အသိးန့ၣ် ပကဘၣ်ဘါထုကဖၣ် ကစၢ်ခရံာ်သိၣ်လိပှၤလီၤ. ပကဘၣ်ဘါထုကဖၣ်တဘိယူၢ်ဃီလီၤ. ပသုတလီၤဘှါတဂ့ၤ. လံာ်လူၤကၣ်အဆၢဒိၣ်18 အဆၢဖိ1 တဲဘၣ်ပှၤလၢလၢပှဲၤပှဲၤလီၤ. အဃိသတးဒီး ပအဲၣ်ဒိးဒုးသ့ၣ်နီၣ်လိာ်သကိးပသးလၢဘၣ်ဃးဒီးတၢ်ထုကဖၣ် လၢအဒိးန့ၢ်ဘၣ်ဝဲဒၣ်တၢ်စံးဆၢတဘျီဃီ လၢဘၣ်ဃးဒီးတၢ်နာ်န့ၣ် ပကထံၣ်ဘၣ်ဝဲဒၣ် လံာ်ခံစီၤပၤအဆၢဒိၣ်20 အဆၢဖိ1 ဒီးတုၤလၢ6 န့ၣ် ဘၣ်ဃးဝဲဒၣ်လၢ စီၤပၤဃံးစကံယၤ အဝဲဆါဝဲဒၣ်တုၤလၢအကသံတ့ၢ်လီၤ. ဖဲန့ၣ် ပှၤလၢအမ့ၢ်ဝဲဒၣ် စီၤအၤမိၣ်အဖိခွါလၢအမ့ၢ်ဝဲဒၣ် ဝံယၡါယၤန့ၣ် အဝဲလဲၤဒၣ်ဆူ စီၤပၤဃံးစကံယၤအိၣ်ဒီးတဲဒၣ် မၤလိာ်နပှၤဟံၣ်ဖိသ့ၣ်တဖၣ်လီၤ. ဘၣ်မူသးဒ်န့ၣ် နကသံလီၤ. နတမူလၢၤဘၣ်. ဖဲန့ၣ်ဆၢကတီၢ်န့ၣ် စီၤပၤဃံးစကံယၤန့ၣ် အဝဲကးဃီၤအသးဆူတၢ်ဒုၣ်ဒီး ဘါထုကဖၣ်ယွၤလီၤ. ယွၤဧၢ, ယလဲၤတၢ်လၢနမဲာ်ညါလၢတၢ်မ့ၢ်တၢ်တီအပူၤလီၤ. လၢယသးဒီဖျၢၣ်ညါလီၤ. ယမၤတၢ်တၢ်ဂ့ၤလၢနမဲာ်ညါန့ၣ် သ့ၣ်နီၣ်ထီၣ်က့ၤလၢ်တက့ၢ်. ပကထံၣ်ဘၣ်ဝဲဒၣ် စီၤပၤဃံးစကံယၤ ဟီၣ်ဝဲဒၣ်နးမးလီၤ. ဒီးပကထံၣ်ဘၣ်ဝဲဒၣ်လၢ အဝဲ ယနာ်သပှၢ်ကတၢၢ်လၢအဝဲပဖးဘၣ်အဂ့ၢ်န့ၣ် အဝဲမ့ၢ်ပှၤတဂၤလၢ ဘါထုကဖၣ်သပှၢ်ပှၢ်လၢတၢ်နာ်လီၤ. သ့ၣ်ညါဝဲဒၣ်လၢ ကစၢ်ယွၤမ့ၢ်ပာ်မူအီၤန့ၣ် အဝဲကမူလီၤ. ဖဲန့ၣ် ဝံယၡါယၤန့ၣ် တချုးလၢတုၤဒံးဘၣ်လၢတၢ်အဂၤအသးကံၢ်ပူၤဒံးဘၣ်န့ၣ် တၢ်မၤအသးလၢ ကစၢ်ယွၤအကလုၢ်ဘၣ်ဝဲဒၣ် ဒီးစံးဝဲဒၣ် က့ၤကဒါက့ၤဆူစီၤဃံးစကံယၤ လၢမ့ၢ်ဝဲဒၣ်ယပှၤဂီၢ်မုၢ်အခိၣ် တဲအီၤ, ယွၤနပၢ်စီၤဒၤဝံးအကစၢ်စံးဒ်အံၤ, ယနၢ်ဟူလံနတၢ်ထုကဖၣ်လံ, ယထံၣ်လံနမဲာ်လံ, ကကွၢ်ယကမၤဘျါက့ၤနၤလီၤ. ပှဲၤထီၣ်သၢနံၤတနံၤန့ၣ် နကလဲၤထီၣ်ဆူယွၤအဟံၣ်လီၤ. ယကပာ်ဖှိၣ်နနံၤတဖၣ် 15 နံၣ်လီၤ. ယကမၤပူၤဖျဲးနသးဒီး ဝ့ၢ်တဖျၢၣ်အံၤလၢ အၤၡူၢ်အစီၤပၤအစုပူၤဒီး ယကအိၣ်ပိာ်နၤ လၢဝ့ၢ်တဖျၢၣ်အံၤလၢယဃိ, ဒီးလၢယခ့ယပှၤစီၤဒၤဝံးအဃိလီၤ. အဃိဒီး ပမ့ၢ်ကွၢ်ဝဲဒၣ်တၢ်ထုကဖၣ်လၢအအိၣ်ဒီးတၢ်နာ် ပမ့ၢ်ကွၢ်သပှၢ်ပှၢ်လီၤ. အဝဲနာ်ဝဲဒၣ်လၢ မ့ၢ်ကစၢ်ယွၤမ့ၢ်ပာ်မူအီၤန့ၣ် ကမူဝဲဒၣ်လီၤ. အဃိသတးဒီးဘါထုကဖၣ်သပှၢ်ပှၢ်လီၤ. အဝဲဒိးန့ၢ်ဘၣ်ဝဲဒၣ် တၢ်စံးဆၢတဘျီဃီလီၤ. အဃိသတးဒီး လံာ်ဧ့ၤဘြံၤအဆၢဒိၣ်11 အဆၢဖိ6 န့ၣ်တဲဒၣ် မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤလၢအဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. အဃိသတးဒီး တၢ်ကတိၤလၢခံတစဲးန့ၣ် ယအဲၣ်ဒိးတဲဒ်လီၤ. ယဖးဘၣ်ဝဲဒၣ်ဘၣ်ဃးဒီး ပၢ်သရၣ်စိအတၢ်ကွဲးလၢတနံၣ်တၢ်တရားဟောချက်ပေါ့နော်, အဝဲကွဲးဝဲဒၣ် ဆုတောင်းခြင်းသည် ခရစ်ယာန်တို့၏အသက်ရှင်ခြင်းဖြစ်သည်နီၤ. တၢ်ထုကဖၣ်န့ၣ်မ့ၢ်ဝဲဒၣ်ပဝဲပှၤခရံာ်ဖိသ့ၣ်တဖၣ် အတၢ်သးထီၣ်သးလီၤလီၤ. အသက်ရှင်ခြင်းမရှိလျှင် အသက်မရှင်တော့ပါနီၤ. ထိုနည်းတူပဲ ဆုတောင်းခြင်းမရှိလျှင် ဝိညာဉ်မှာအသက်မရှိဘူးနီၤ. အဝဲ ပမ့ၢ်ကွၢ်ဝဲဒၣ်လီၤ, ပဝဲ တၢ်ထုကဖၣ်န့ၣ်မ့ၢ်ဝဲဒၣ် ပဝဲပှၤခရံာ်ဖိသ့ၣ်တဖၣ် တၢ်သးထီၣ်သးလီၤလီၤ. ပမ့ၢ် တၢ်ထုကဖၣ်, သးသမူလၢတအိၣ်ဒီးတၢ်ထုကဖၣ်န့ၣ်မ့ၢ်သးသမူလၢအသံလီၤ. အဃိသတးဒီး တၢ်ထုကဖၣ်မ့ၢ်တၢ်လၢအကါဒိၣ်လီၤ. တၢ်ဃ့ဘါထုကဖၣ်န့ၣ်မ့ၢ်တၢ်လၢအကါဒိၣ်လီၤ. ပဃ့ဘါထုကဖၣ်န့ၣ် ပဘၣ်ဃ့ဘါထုကဖၣ်ဒ်လဲၣ်. ပဘၣ်ဃ့ဘါထုကဖၣ်ဒ်တၢ်ဘၣ်ယွၤအသးလီၤ. ပမ့ၢ်ဃ့ဘါထုကဖၣ်ဒ်တၢ်ဘၣ်ယွၤအသးန့ၣ် ပကဒိးန့ၢ်ဘၣ်တၢ်စံးဆၢသပှၢ်ကတၢၢ်လီၤ. ဒီးဒ်န့ၣ်အသိး ပမ့ၢ်ဃ့ဘါထုကဖၣ်အိၣ်ဒီးတၢ်နာ်လၢလၢပှဲၤပှဲၤန့ၣ် ပကဒိးန့ၢ်ဘၣ်တၢ်စံးဆၢသပှၢ်ကတၢၢ်န့ၣ်လီၤ. အဃိသတးဒီး လံာ်ယိၤဟၣ်အဆၢဒိၣ်14 အဆၢဖိ14 တဲဘၣ်ပှၤ သုမ့ၢ်ဃ့တၢ်တမံၤမံၤလၢယမံၤ ကစၢ်ခရံာ်အၢၣ်လီၤတ့ၢ်ဒီးဟ့ၣ်တ့ၢ်လံဒိဂ့ၤတဲာ်ဘၣ်လၢ ပမ့ၢ်ဃ့တၢ်တမံၤမံၤလၢအဝဲအမံၤဒီး အဝဲကမၤအသိးန့ၣ် တဂီၤညါအံၤ ပဒုးသ့ၣ်နီၣ်လိာ်သကိးပသးလၢ ပကမ့ၢ်သကိးပှၤသ့ၣ်တဖၣ်လၢ ဃ့ဘါထုကဖၣ်သပှၢ်ပှၢ်, တၢ်ထုကဖၣ်နီၢ်နီၢ်န့ၣ် ဒိးန့ၢ်တၢ်အါမးလီၤ. ပကဃ့ဘါထုကဖၣ်ဒ်တၢ်ဘၣ်ယွၤအသး, ပကဃ့ဘါထုကဖၣ်လၢတၢ်နာ်နီၢ်နီၢ်န့ၣ် မ့ၢ်ပတၢ်ဒုးသ့ၣ်နီၣ်လိာ်သကိးပသးလၢ ကစၢ်ယွၤအကလုၢ်ကထါလၢမုၢ်ဂီၤဒီးဆၢကတီၢ်တၢ်နၣ်ရံၣ်ခဲအံၤ လၢကစၢ်ခရံာ်အတၢ်ဟ့ၣ်ဒိဟ့ၣ်တဲာ်ပှၤ, ကစၢ်ခရံာ်အတၢ်သိၣ်လိပှၤစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး